နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ပကလဲၤကွၢ်တၢ်ဟူးတၢ်ဂဲၤလၢဃိၣ်သၢဖျၢၣ်တကပၤကဒီးတဘျီ, ဖဲမဟါန့ၣ် ယတဲဂုာ်တံၤသကိးသ့ၣ်တဖၣ်လၢဃိၣ်သၢဖျၢၣ် အတၢ်ဟူးတၢ်ဂဲၤတဘျီလံ, ပှၤလၢန့ၢ်သ့ၣ်တဖၣ်သနာ်က့ ပှၤဘၣ်ကိၢ်ဘၣ်ဂီၤတလီၤဆီန့ၢ်ဒံးလၢ ရၤမတံတကပၤစ့ၢ်ကီးဘၣ်, စးထီၣ်လၢယိၤပဒိၣ်ပံးဃာ်ဝဲဒၣ် မ့ၣ်အူဖးဆါသိအကျဲသ့ၣ်တဖၣ်ဝံၤအလီၢ်ခံန့ၣ်, အဃိသတးဒီးန့ၣ် တၢ်တဟါညါအံၤ ယိၤအတၢ်ကစီၣ်တခါအံၤန့ၣ်ဒီး အဝဲလဲၤယၢၤထီၣ်ဝဲဒၣ်သုးခိၣ်အ့ဝါအမံၤ, ခီဖျိလၢသုးခိၣ်အ့ဝါန့ၣ်ဒီး အဝဲကွၢ်ထွဲဝဲဒၣ် တၢ်လီၢ်လၢဖယါသိစူၤလၢဃိၣ်သၢဖျၢၣ်ဖဲန့ၣ်တကပၤ, အဃိသတးဒီးန့ၣ် တၢ်ကစီၣ်တခါအံၤ အဝဲလဲၤယၢၤထီၣ်ဝဲဒၣ်သုးခိၣ်အ့ဝါ အဂ့ၢ်အကျိၤမၤသးဒ်လဲၣ်, ပကလဲၤကွၢ်သကိးတၢ်ကစီၣ်တခါအံၤတက့ၢ်. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Daily News အဝဲဒၣ် ကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲ คนพญาตองสุ ไม่ทนแก๊งคอล กดดันให้ออกนอกพื้นที่ หลังธุรกิจเสียหายยับ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပှၤဖယါသိစူၤသ့ၣ်တဖၣ် ခီပညီပှၤလၢဃိၣ်သၢဖျၢၣ်သ့ၣ်တဖၣ်န့ၣ် တတူၢ် အဝဲဒၣ် call center scammer သ့ၣ်တဖၣ်လၢၤဘၣ်. အဃိသတးန့ၣ် ပှၤဖဲန့ၣ်သ့ၣ်တဖၣ်န့ၣ် ဆီၣ်သနံးဝဲဒၣ် scammer တရူးပှၤမၤအီၣ်မုၢ်ကျိၤဝဲၤကွာ်တယိတတီဘၣ်သ့ၣ်တဖၣ်အံၤ လၢကဘၣ်ဟးထီၣ်ကွံာ် လၢဖယါသိစူၤ အတၢ်လီၢ်တၢ်ကျဲန့ၣ်လီၤ. ဟဲသး ခီဖျိဒ်လဲၣ် တဲဝဲဒၣ် စးထီၣ်လၢပှၤသ့ၣ်တဖၣ်ဟဲဝဲနုာ်ဘျီန့ၣ်ဒီး ယိၤပံးကွံာ်ဝဲဒၣ်မ့ၣ်အူဖးဆါန့ၣ် ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးလၢပှၤမၤယိအီၣ်တီမုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. လၢညါန့ၣ်ဒီး ပှၤသ့ၣ်တဖၣ်န့ၣ် အိၣ်ဒၣ်တၢ်မၤဒၣ်တၢ် မၤယိအီၣ်တီမၤလဲၤမၤကၤ ဟဲပှ့ၤလၢယိၤကီၢ်က့ၤဆါလၢန့ၢ်ပာ် ဟဲပှ့ၤလၢယိၤကီၢ်က့ၤဆါလၢန့ၢ်ပာ်လၢန့ၢ်ပာ် တၢ်ဖိတၢ်လံၤဟဲဆါဃီၤလၢယိၤကီၢ် ပှၤမၤအီၣ်ဒၣ်တၢ်အ့ၣ်အ့ၣ်စ့စ့ တၢ်ကီတၢ်ခဲတအိၣ်ဘၣ်. စးထီၣ်မ့ၢ်လၢနတၢ်တဒူၣ်ဟဲဝဲနုာ်ထံၣ်န့ၣ် တဲဝဲဒၣ်ပှၤတဂၤဧၢ မ့ၢ်ဘံဘူဖဲန့ၣ် မ့ၢ်စၢၤသၢဖဲန့ၣ် ကယၢ်ပာ် ခါခါဘျီယိၤပံးဒီးမ့ၣ်အူဖးဆါထံၣ်န့ၣ် ပှၤဖဲန့ၣ်န့ၣ် ကအုကကွါကယၢ်ပာ်ကလာ်နီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 8 2 2025 ဖဲမုၢ်ဃ့ၢ်လီၤ 3 နၣ်ရံၣ် 21 ပနံးန့ၣ်လီၤ. ကဲ တၢ်ကစီၣ်န့ၣ်ဒီး အဝဲယၢၤထီၣ်ဆိဝဲဒၣ်လၢ ယိၤပဒိၣ် အတၢ်ဟူးတၢ်ဂဲၤသ့ၣ်တဖၣ်ဝံၤမး အဝဲလဲၤကဒါက့ၤဝဲဒၣ်လၢသုးခိၣ်အ့ဝါအဂ့ၢ်န့ၣ်လီၤ. ကဲ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ယိၤအပဒိၣ်သ့ၣ်တဖၣ်န့ၣ်ဒီး အသုဝဲ ဒီၣ်တဲာ်ဖၠးတဲာ်ကွံာ်ဝဲဒၣ် မ့ၣ်အူဒီးသိဒီး internet သ့ၣ်တဖၣ်ခဲလၢာ်လၢတၢ်လီၢ်ယဲၢ်တီၤ ဒီးတၢ်ကလုၢ်လီၤထံၣ်ဃီ ဘၣ်တၢ်မၤဝဲဒၣ်တထံၣ်ဃီ ဖဲလါထီၣ် 5 သီ 9 နၣ်ရံၣ် ဖဲအပူၤကွံာ်န့ၣ် စးထီၣ်လၢတၢ်တနံၤန့ၣ် တုၤလၢတၢ်တနံၤညါအံၤတဲဝဲဒၣ် ကဲဝဲတၢ်ဆၢကတီၢ် 4 သီလံ တၢ်ပတုာ်ကွံာ်သိမ့ၢ်ဂ့ၤ internet မ့ၢ်ဂ့ၤ ဒီးမ့ၣ်အူသ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်ဒ်သိးဒီးကဖၠးတဲာ်ကွံာ်ဝဲဒၣ်တရူး scammer call center လၢအဟးလံၣ်အီၣ်လီအီၣ်ပှၤသ့ၣ်တဖၣ် လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်အံၤ အမုၢ်ကျိၤဝဲၤကွာ်န့ၣ်လီၤ. ယိၤအတၢ်တိာ်ပာ်န့ၣ်လၢကဆီၣ်သနံး မၤသီၣ်တဲာ်ကွံာ်ဝဲဒၣ်တရူး လၢအမၤအီၣ်မုၢ်ကျိၤဝဲၤကွာ်တယိတတီဘၣ်သ့ၣ်တဖၣ်အံၤလီၤ. အခီပညီန့ၣ်ဒီး တဲဝဲဒၣ်လၢအသိမ့ၢ်တအိၣ်ဘၣ် နီၣ်ထီၣ်မ့ၣ်အူစဲးတသ့ဘၣ်, အမ့ၣ်အူမ့ၢ်တအိၣ်ဘၣ် အအိးထီၣ် computer လၢကဟးလံၣ်အီၣ်လီအီၣ်ပှၤကညီတသ့ဘၣ်, အ internet မ့ၢ်တအိၣ်ဘၣ် ကသူဝဲဒၣ်ကကလဲၣ်, တၢ်လၢနကဟးလံၣ်အီၣ်လီအီၣ်ပှၤကညီန့ၣ်ဒီး နကဘၣ်သူ internet လီၤ. အဃိသတးဒီး ယိၤတယာ်ဝဲဒၣ်လၢတၢ်သၢမျိုးမ့ၢ်ဒီၣ်တဲာ်ကွံာ်န့ၣ် ပှၤသ့ၣ်တဖၣ်န့ၣ် ကထံၣ်ကျဲကီလီၤ. ပနၢ်ဟူဘၣ်လၢပှၤလၢအမၤတၢ်လၢ call center အလီၢ်တနီၤနီၤနာ်က့ ပှၤဆၢမုၢ်လၢ်ဝဲဒၣ်လၢမ့ၣ်အူန့ၣ် ကပံာ်တုၤလၢအသုဝဲသ့ၣ်တဖၣ်အအိၣ်, တပံာ်ဘၣ်တဲဝဲဒၣ်, အိးထီၣ်ဝဲဒၣ်မ့ၣ်အူစဲးထံၣ်န့ၣ် နတလိၣ်တဲလၢၤဘၣ်တဲဝဲ, သးဝံၣ်တၢ်သီၣ်ကလူၢ်ဃီလီၤတဲဝဲ, မ့ၢ်တကပြုၢ်ကပြီၤဒ်သိးလၢညါဘၣ် ဘၣ်ဆၣ်နာ်က့ အမ့ၣ်အူစဲးအိၣ် တဲဝဲ သူဝဲဒၣ်မ့ၣ်အူဖးဆါဒ်လီၢ်လီၤလဲၣ်, ဟးလံၣ်အီၣ်လီအီၣ်ဒံးတၢ်တၢ်ပှၤကညီငါငါလီၤတဲဝဲ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတနံၤညါအံၤ မုၢ်ဃ့ၢ်လီၤ 2 နၣ်ရံၣ် ဖဲလါထီၣ် 8 သီတနံၤညါန့ၣ် ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်တၢ်အိၣ်သးလၢဃိၣ်သၢဖျၢၣ်လၢဖယါသိစူၣ်တကပၤ မ့ၢ်စ့ၢ်ကီးဝဲဒၣ်တၢ်လီၢ်တတီၤ လၢယဲၢ်တီၤအကျါတတီၤန့ၣ် ဘၣ်တၢ်ဒီၣ်တဲာ်ကွံာ်ဝဲဒၣ်မ့ၣ်အူဖးဆါသိချါသ့ၣ်တဖၣ်အကျဲ ဒ်သိးဒီးယိၤပဒိၣ်တၢ်နဲၣ်လီၤအသိးန့ၣ်လီၤ. ခီဖျိလၢတဲဝဲဒၣ်ပှၤတၢ်လီၢ်သ့ၣ်တဖၣ်န့ၣ် ဘံဘူစၢၤသၢရးမးခါခါအံၤန့ၣ် အိၣ်ဝဲဒၣ်ဒီးဟးလံၣ်အီၣ်လီအီၣ်ပှၤကညီတလီၤဆီဒီးလၢအံၤတကပၤဘၣ်တဲဝဲ, ကဲထီၣ်တၢ်ဘၣ်ဒိဘၣ်ထံး မုၢ်ကျိၤဝဲၤကွာ်လၢပှၤအိၣ်ထူလံၤဖဲန့ၣ်သ့ၣ်တဖၣ်အဂီၢ်တကးဒံးဘၣ်, တၢ်လံၣ်တၢ်လီတၢ်တမျိးတၢ်တမျၢ်သ့ၣ်တဖၣ်ဟဲအါထီၣ်, ကသံၣ်ကသီသ့ၣ်တဖၣ်ဟဲအါထီၣ်, ပှၤနုာ်လီၤကမၣ်ထံကမၣ်ကီၢ်သ့ၣ်တဖၣ် စံၣ်ထီၣ်စံၣ်လီၤဒီနံၤဒီနၤ ခံခိၣ်ဘးလီကယၢ်ပာ် တဲဝဲဒၣ်စးထီၣ်လၢနပှၤဒုးလဲၤဖံးအီၣ်မၤအီၣ်ကျိၤကျဲဖဲန့ၣ်န့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢခီဖျိလၢယိၤပဒိၣ် အတၢ်ဒီၣ်တဲာ်ဖၠးတဲာ်ကွံာ်ဝဲဒၣ်သိ internet ဒီးမ့ၣ်အူသ့ၣ်တဖၣ်ဝံၤဘျီန့ၣ်ဒီး ပှၤအိၣ်လၢဖယါသိဆူၣ်ခိၣ်သၢဖျၢၣ်သ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲရးမး တဲဝဲ ဘၣ်ထံၣ်ဘၣ်တၢ်ကီတၢ်ခဲရးမးအဃိသတးဒီးန့ၣ် အဝဲကွဲးဝဲဒၣ်ကကါအံၤ တဲဝဲဒၣ် ทำให้ประชาชนชาวพญาตองซู ประเทศเมียนมาไม่พอใจกับกลุ่มแก๊ง call center ของทุนจีนสีเทา ทำให้ได้รับความเดือดร้อนอย่างหนัก อย่างที่ไม่เคยเป็นมาก่อน တဲဝဲဒၣ်လၢပှၤခိၣ်သၢဖျၢၣ်သ့ၣ်တဖၣ်န့ၣ် ဒုးသးတမုာ်တရူး လၢအဟဲမၤအီၣ်မုၢ်ကျိၤဝဲၤကွာ် တကဆှဲတကဆှီဘၣ်သ့ၣ်တဖၣ်အံၤဒိၣ်မး, ဟဲသးဒ်လဲၣ် တဲဝဲဒၣ်ခီဖျိလၢယိၤပံာ်မ့ၣ်အူန့ၣ် ပံာ်လၢပှၤသ့ၣ်တဖၣ်အံၤအဃိလီၤ တဲဝဲ, ခီဖျိလၢပံာ်မ့ၣ်အူန့ၣ်ဒီး ဘၣ်ဒိဘၣ်ထံးဃုာ် တမ့ၢ်ထဲတရူးဘၣ် တဲဝဲဒၣ်ဘၣ်ဒိလၢပဝဲဒၣ်ပှၤသဝီဖိသ့ၣ်တဖၣ်အဂီၢ် ပှၤပံာ်န့ၣ်ပံာ်လၢတရူးအဃိလီၤ. အဃိန့ၣ် တဲဝဲဒၣ်မုၢ်ကျိၤဝဲၤကွာ်လၢပှၤလၢမၤယိအီၣ်တီသ့ၣ်တဖၣ်အဂီၢ်န့ၣ် ဘၣ်ဒိဘၣ်ထံးဒိၣ်မးန့ၣ်လီၤ. ได้รับความเสียหายในภาพกว้าง ธุรกิจการค้าไม่สามารถขยับเขยื้อนได้ မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် လဲၤတရံးအသးတသ့လၢၤဘၣ် တဲဝဲ, ဘၣ်ဒိဘၣ်ထံးဃုာ်ဒီးပှၤကၠိဖိ လၢမုၢ်နၤခီဖးလံာ်မ့ၣ်အူတအိၣ်ဘၣ် တအိၣ်ဘၣ်, ဘၣ်ဒိဘၣ်ထံးဃုာ်ဒီးပှၤသးပှၢ် လၢမုၢ်နၤခီန့ၣ်ဒီး ကသူမ့ၣ်အူသူဖးဆါအဂီၢ်န့ၣ် တအိၣ်လၢၤဘၣ်, ဘၣ်ဒိဘၣ်ထံးဃုာ်စ့ၢ်ကီးဒီး တဲဝဲဒၣ် ပှၤဆိးက့ပှၤဆါဘီလၢအိၣ်လၢတၢ်ဆါဟံၣ်သ့ၣ်တဖၣ်အပူၤ ဟဲသးခီဖျိလၢပှၤသ့ၣ်တဖၣ်န့ၣ် ကသူဝဲဒၣ်ကသံၣ်သရၣ်တၢ်ပီးတၢ်လီ လၢကဘၣ်သူလီမ့ၣ်သ့ၣ်တဖၣ်န့ၣ် တသ့လၢၤဘၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်ကီလၢအကဲထီၣ်သးသ့ၣ်တဖၣ်အံၤန့ၣ် ယိၤတၢ်ကစီၣ်တဲဝဲဒၣ် အဝဲန့ၣ်မ့ၢ်ဝဲဒၣ် သုးခိၣ်အ့ဝၣ် လၢ DKBA တကပၤ အတၢ်အံးထွဲကွၢ်ထွဲအလီၢ်န့ၣ်လီၤ. အဃိသတးန့ၣ် တဲဝဲဒၣ်သုးခိၣ်အ့ဝၣ်သ့ၣ်ညါဝဲဒၣ်ကၠီၣ်ဂဲၤကဲၤကျါလီၤ ပှၤတဂၤတဲဝဲ အဃိသတးန့ၣ် တၢ်ကစီၣ်တဲဝဲဒၣ်ကကါအံၤ พันเอก เอวัน ผบ.กองกำลัง DKBA ดูแลพื้นที่อำเภอพญาตองซู เกรงว่าประชาชนของตัวเองจะกระทบกระทั่งกับกลุ่มแก๊ง call center ที่ไม่สนับสนุนกับคนกลุ่มนี้ ให้ย้ายออกนอกพื้นที่ทันที တဲဝဲဒၣ်သုးခိၣ်အ့ဝၣ်န့ၣ်ဒီး အဝဲဘၣ်ယိၣ်ဝဲဒၣ်လၢပှၤထံဖိကီၢ်ဖိပှၤကမျၢၢ် လၢအအိၣ်ဝဲဒၣ်လၢဖယါသီစူၤ အတၢ်ပၢပူၤသ့ၣ်တဖၣ်န့ၣ် တၢ်အ့ၣ်လိာ်ဆိးက့လိာ် တၢ်ဘၣ်ဂံာ်ဂူာ် ကကဲထီၣ်ဘၣ်ဖုးအသးဒီးတရူးသ့ၣ်တဖၣ်အံၤ အဃိန့ၣ် တဲဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ တရူးသ့ၣ်တဖၣ်အံၤန့ၣ် ကဘၣ်သုးကွံာ်အလီၢ် တဘၣ်အိၣ်လၢဖယါသီစူၤအဝ့ၢ်ပူၤလၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ်သုးခိၣ်အ့ဝၣ် အတၢ်ကလုၢ် အခီပညီန့ၣ် ဘၣ်သးအိၣ်န့ၣ် လဲၤအိၣ်လီၤဆီကဲးလၢတၢ်လီၢ်အဂၤတတီၤသ့ၣ်သ့ၣ်ဧါ, တၢ်လီၢ်လၢ အဝဲဒၣ်ပှၤတလဲၤဆှၢန့ၢ်မ့ၣ်အူဖးဆါဘၣ် ပှၤတလဲၤဆှၢနီၢ်သိဘၣ် အခီပညီန့ၣ် ဘၣ်သးနိထီၣ်မ့ၣ်အူစဲးနိဒၣ်နဲ နဘၣ်သးမၤစိလၢအစ့မးဒၣ်နဲ ကကန့ၣ်ဧါ ယဆိကမိၣ်သး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ แหล่งข่าวแจ้งว่า กลุ่มแก๊ง call center มีประมาณ 10,000 คน ได้เริ่มทยอยย้ายฐานไปบ้างแล้ว သုးခိၣ်အ့ဝၣ်ဟ့ၣ်လီၤတၢ်ကလုၢ်ဝံၤန့ၣ် တဲဝဲဒၣ် ပှၤတရူးလၢအမၤအီၣ်မုၢ်ကျိၤဝဲၤကွာ် တကဆှဲတကဆှီဘၣ်သ့ၣ်တဖၣ်န့ၣ် တဲဝဲအိၣ်ဝဲဒၣ်ဖဲန့ၣ်န့ၣ် ကဘၣ်အဂၤ 10,000 ညါ တစှၤဘၣ်ပှၤတဂၤအဂၤ 10,000 န့ၣ် ပှၤသ့ၣ်တဖၣ်န့ၣ် မၤအီၣ်မုၢ်ကျိၤဝဲၤကွာ်နီတမံၤဘၣ် အိၣ်ဒၣ်လဲာ်အိၣ်ဖဲန့ၣ်န့ၣ် အလံၣ်အီၣ်ဖၢပံာ်တၢ်တမံၤလဲၣ် ကိးမုၢ်နံၤဒဲးန့ၣ် အိးထီၣ် computer န့ၣ် ငါဃာ်ဝဲဒၣ်ပှၤလၢ မၤဆူၣ်မၤစိးဝဲဒၣ်သ့ၣ်တဖၣ်န့ၣ် မၢဝဲတၢ်ဟးလံၣ်အီၣ်ပှၤကညီဒီကၠူဒီကဘျၢ ကကန့ၣ်န့ၣ် ဖံးအီၣ်မၤအီၣ်ဂုၤဂၤသ့နီတမံၤဘၣ် ကပၢၤကွၢ်တလီၢ်နီတဘၣ် ပှၤနါကံပှၤနါကိၤနီၤ ခိၣ်နူာ်ခိၣ်ပျ့ၤဂုၤဂၤတအိၣ်နီတမံၤဘၣ် ကူၣ်အိၣ်ဖးအီၣ်တသ့ဘၣ် အိၣ်ဒၣ်တၢ်မၤနးမၤကျံၤ ဟးလံၣ်အီၣ်တၢ်လိၤလိၤတမံၤလီၤ. ပှၤသ့ၣ်တဖၣ်တကြၢးဘၣ်လၢမၢအိၣ်လၢပဒၢးပူၤလီၢ်ပူၤဘၣ်နီၤ. တဲဝဲဒၣ် ပှၤသ့ၣ်တဖၣ်အံၤအဂၤ 10,000 န့ၣ်ဒီး ဘၣ်တၢ်တယာ်ဝဲဒၣ်ကအိၣ်ဂၤ 10,000 မး တနီၤန့ၣ် တၢ်ကစီၣ်တဲဝဲဒၣ်လၢသုးကွံာ်အလီၢ်လံ เกรงว่าอยู่ในพื้นที่จะไม่ปลอดภัย တဲဝဲဒၣ် မ့ၢ်အိၣ်ဖဲန့ၣ်တံၤတံၤဒုးဘၣ်တဘၣ် ပှၤခိၣ်သၢဖျၢၣ်ကယၤဘၣ်ဖုးအီၤ တဲဝဲ. အဃိသတးဒီးန့ၣ် တရူးသ့ၣ်တဖၣ်အံၤ လဲၤပျီက့ၤအတၢ်လီၢ်လၢတၢ်လီၢ်အဂၤတီၤ ကိးဝဲဒၣ် မိၢ်ဘၣ်ကၠီပီလူ တဲဝဲ နကနၣ်ကီးလဲၤအိၣ်ဒီးလၢပှၤကညီအသဝီကဒီးလၢအဂၤတတီၤ အိၣ်ဘူးလိာ်သးဒီးထံလီၤဆူတဲဝဲဒၣ် น้ำตกแม่กะสะ မၤကဒီးဖဲလဲၣ်ဒီးလဲၣ် တၢ်အံၤတသ့ၣ်ညါလၢၤဘၣ်. တဲဝဲဒၣ်လဲၤအိၣ်က့ၤဝဲဒၣ်လၢန့ၣ်န့ၣ် မ့ၢ်မတၤတဂၤလဲၤဒုးအိၣ်အီၤလဲၣ် ဒုးတဲတဘၣ်ဘၣ် က့ၤသုးကွံာ်အလီၢ်အကျဲလၢန့ၣ် ห่างจากเจดีย์สามองค์ประมาณ 20 กิโลเมตร ကၠီကၠိလိာ်သးဒီး တဲဝဲဒၣ် พญาသုံးဆူၣ် န့ၣ် အကံလိ 20 အတယံာ်ဘၣ် ပှၤရၤကံလိ 20 အိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် အရၣ် 200 ဖးလဲၢ်ဖိညါ ခါခါအံၤ တဲဝဲဒၣ် တနီၤန့ၣ် စးထီၣ်ဝဲဒၣ် သူၣ်ထီၣ်ဝဲဒၣ် အဘီအမုၢ် သူၣ်ထီၣ်ဝဲဒၣ်အဒၢးအလီၢ် သူၣ်ထီၣ်ဝဲဒၣ်အဟံၣ်တၢးဃီတၢးလံ တဲဝဲဒၣ်ဒ်န့ၣ် ချ့ရးမး ပှၤတရၢၣ်တၢ်တနံၤတနံၤတၢ်လံၣ်အီၣ်ပှၤစ့န့ၣ်တစှၤဟဲ အဃိသတးဒီးစ့အိၣ်တစှၤဘၣ် ပှၤတဒူၣ်အံၤ ကသူၣ်ထီၣ်ဘှီထီၣ်တၢးန့ၣ် တမ့ၢ်တၢ်ကီတၢ်ခဲလၢအဂီၢ်ဘၣ်န့ၣ် စ့မ့ၢ်အိၣ်န့ၣ် နခွဲးထီၣ်စ့တဲာ်ကလးန့ၣ် ဘံလါမ့ၤယၤမ့ၢ်ထးမ့ၢ်အိၣ်ခဲအဟဲစံၣ်လီၤကယၢ်ပှၤလဲၣ်တဲနၤ တဲဝဲဒၣ်ပှၤသ့ၣ်တဖၣ်န့ၣ် က့ၤအိၣ်ဝဲဒၣ်လၢတၢ်လီၢ်လၢန့ၣ်န့ၣ် ကၠီပီလူ လၢထံကျိ အဝံသးစူၤထံလီၤဆူမဲၢ်ကစး ကၠီကၠိလိာ်သးဒီး พญาသုံးဆူၣ် အကံလိ 20 ဖဲန့ၣ်န့ၣ် တၢ်လီၢ်အရၣ် 200 တဲဝဲဒၣ် သူၣ်ထီၣ်တၢ်လီၢ်တၢ်ကျဲလံ နကနၣ်ကွၢ်န့ၣ် ဒီးဖဲန့ၣ်န့ၣ် တဲဝဲဒၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်အီၤ တၢ်လီၢ်ဖဲန့ၣ်န့ၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ကတဲာ်ကတီၤဃာ်မ့ၣ်အူစဲးဖးဒိၣ်သ့ၣ်တဖၣ် လၢကလံၣ်အီၣ်လီအီၣ်တၢ်ကသူၣ်ထီၣ်ဝဲဒၣ်အခု ကသူၣ်ထီၣ်ဝဲဒၣ်ဝ့ၢ်ဖဲန့ၣ်န့ၣ်လီၤ. ပှၤတဂၤဧၢ တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. တပူၤကဒီးဒီးပှၤ ကညီအဟီၣ်ကဝီၤဘၣ်ဒိးလီၤတၢ်တခါအံၤ, ဒီးမၤဒ်လဲၣ် ပှၤသ့ၣ်တဖၣ်မ့ၢ်တဲလိၤလိၤ အအိၣ်လၢအကစၢ်ထံကစၢ်ကီၢ်တဘူၣ်ဘၣ်န့ၣ် ဟဲသးခီဖျိလၢအကူၣ်အီၣ်ဖးအီၣ်တသ့ဘၣ် အိၣ်ဟးလံၣ်အီၣ်တၢ်ယံၤယံၤန့ၣ် တၢ်လၢတရူးတၢ်သိၣ်တၢ်သီန့ၣ် တဲနၤပှၤတဂၤဧၢဃံမး ပှၤလၢဟးလံၣ်ဖၢပံၤအီၣ်တၢ်ကကါအံၤ ပှၤလၢဒိသံတၢ်အံၤ ပှၤတလုၢ်အီၣ်နၤမ့ၢ်အသီအါဘၣ် တၢ်လၢတရူးန့ၣ် စံၣ်ညီၣ်တၢ်ချ့မး ပှၤဒိသံကွံာ်ကွံာ်ကွံာ်လီၤ. Call center လၢပှၤဖီၣ်ချုးလၢယိၤဒိၣ်အကီၢ်သ့ၣ်တဖၣ်န့ၣ် က့ၤပှၤဆှၢန့ၢ်တရူး တရူးဘျးလီၤကီးတဂၤဂၤလံဘၣ်အံၤတဲနၤ အဃိသတးဒီးက့ၤဝဲတဘူၣ်ဘၣ် ပှၤသ့ၣ်တဖၣ်အံၤ တၢ်သ့ၣ်ညါလီၤသးလၢအဖံးအီၣ်မၤအီၣ်တမုာ်ဘၣ် အိၣ်ဟးလံၣ်အီၣ်တၢ်လီၤ. ဟဲအိၣ်ဝဲသ့လၢပှၤကူဖိပှၤကညီဖိကျါအံၤလီၤ. မၤနၢၤဝဲဒၣ်လၢကျိၣ် မၤနၢၤဝဲဒၣ်လၢစ့ ဒီးပဝဲဒၣ်ဒီးပမ့ၢ်တဲလိၤလိၤဒၣ်တၢ်လၢတၢ်ပှဲၤတအိၣ်ဒီးပှၤဒံးဘၣ်အဃိန့ၣ်ဒီး မ့ၢ်ပလီၤတူာ်လီၤကာ်က့ၤလၢတၢ်ဂ့ၢ်တၢ်ကျိၤတခါအံၤန့ၣ် အဃိသတးဒီးန့ၣ်ဒီး ပတဲလိာ်သးတသ့ဘၣ်တၢ်တခါအံၤန့ၣ် မ့ၢ်သ့မ့ၢ်ဘၣ်န့ၣ်ဒီး မ့ၢ်တအိၣ်လၢၤဘၣ်လၢကျါန့ၣ်ဒီး ယဆိကမိၣ်ဒၣ်လၢကဂ့ၤဒၣ်တၢ်တက့ၢ်လီၤ. အမုၢ်ကျိၤဝဲၤကွာ်လၢအဂုၤအဂၤသ့ၣ်တဖၣ်န့ၣ် မၤအီၣ်ဝဲတသ့ဘၣ် ယဆိကမိၣ် မၤအီၣ်မ့ၢ်သ့ဒုးကမၤအီၣ်ဝဲဒၣ်လံ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤမး. အဝဲအံၤမ့ၢ်ဝဲဒၣ် Daily News အတၢ်ကစီၣ် တဲဝဲဒၣ်လၢပှၤဃိၣ်သၢဖျၢၣ်သးတမုာ်တရူးသ့ၣ်တဖၣ်န့ၣ်လၢၤဘၣ်. တၢ်ဘၣ်ဂံာ်ဂူာ်စးထီၣ်ကဲထီၣ်သးလံ ဒီးတရူးတနီၤသုးကွံာ်အလီၢ် လၢသဝီကၠီပီလူ တဲဝဲဒၣ်လဲၤအိၣ်ဝဲဒၣ်လၢထံလီၤဆူမဲၢ်က မတၤဒုလီၤ မဲၢ်ကစးကွၢ် မဲၢ်စးကွၢ် လၢန့ၣ်န့ၣ် တဲဝဲဒၣ် ဖလီၢ်တီၤလီၤ လဲၤကဖလီၢ်န့ၣ် မဲၢ်ကစးယၤ လၢထံလီၤဆူလၢန့ၣ်န့ၣ် ပှၤကတီၤန့ၢ်တၢ်လီၢ်အရၣ် 200 ပှၤတဂၤဧၢ ရၣ် 200 တၢ်တအံၣ်ကီးဘၣ် တ့ထီၣ်ထဲသိးဒီးဝ့ၢ်ဖိတဖျၢၣ်က့လီၤ. နမ့ၢ်အိၣ်ဒီးတၢ်သူၣ်ထီၣ်လၢလၢပှဲၤပှဲၤန့ၣ် မ့ၢ်တၢ်ကမၤကတၢၢ်သးဒ်လဲၣ်ဒုးပတဲတဘၣ်ဘၣ်. မ့မ့ၢ်လီၤလီၤဆဲးဒုး သုးခိၣ်အ့ဝါ ဝီဟးထီၣ်ကွံာ်အီၤလၢအဝဲဒၣ်ဃိၣ်သၢဖျၢၣ်ဝ့ၢ်ပူၤလံ. အဝဲလဲၤသုးဒီးလၢတၢ်လီၢ်ဂၤတတီၤဒီး တၢ်လီၢ်ဝဲန့ၣ် မ့ၢ်အိၣ်လၢမတၤတဂၤတၢ်ပၢကဒီးလဲၣ် ဘၣ်လဲၤကွၢ်ကဒီးလီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်တထဲအံၤလီၤ. တၢ်ဘျုး.